ဟါလၢအဂ့ၤ ဒီပုၢ်ဝဲၢ်နီၤ, တဟါညါဒီး ယကလဲၤဃုဒ့အီၣ် ဖီခါဒီး လၢယတကိးကလဲၤ, ယတကိးကဖီက့ၤယၤ, မတၤဒုလဲၣ်ကိး, တၢ်ကပီၤန့ၣ်, ယတကိးမၤပြးလဲၣ်, ဖီခါဒီး ယထံၣ်လီၢ်ဘၣ်ကိးဧၢ, နထံၣ်ဧါ, ထံၣ်လံနီၤ, မ့ၢ်ထံၣ်မၤပြးလီၤ, တယာ်ဘၣ်ဘၣ်ဒီး, မတၤကျါဒီးအိၣ်ဘၣ်, အဝဲဒီး, ခံဂၤဒီးလီၤ, တဲတဟါညါကဖီမနုၤဒုကပီၤလဲၣ်ကိး, သီခါဒီးလၢမနုၤလဲၣ်, အပှၤမိၢ်န့ၢ်ဝဲဒီး, မိၢ်န့ၢ်, မ့ၢ်သီခါဒီးထီၣ်ညါဒီး, အဝဲဒီး ပှၤယတကိးဖီ, ထီၣ်ညါမ့ၢ်ဂီၤတကပၤဒီး အီၣ်ဝံၤမံတိၢ်ဒီး ပၣ်သညါဖီသညါဘၣ်ကိး မၤညါဖီကွၢ်ကိး, အိၣ်, ဃုဘၣ်မၤထံၣ်, ဒ်မူၤထီၣ်ဒ်ဂ့ၤထီၣ်, ဝဲတုၤလၢကျိဖးဒိၣ်ပူၤလံကိး ယလဲၤတဘၣ်လၢၤဘၣ်, ဝဲတအိၣ်က့ၤလၢမူဒါ နဘၣ်လဲၤဆှၢယၤ, ဘၣ်လဲၣ်ကိး, ဒီးကျၢၤအီၤ ပတထံၣ်အီၤတနၤ, ပထံၣ်အလီၢ်ဒီး, နထံၣ်လီၢ်ပာ်လီၢ်ဒီး, မိၢ်န့ၢ်နၤ, တယာ်ဘၣ်ဘၣ်ကိး, နကွၢ်ပယၤဒ် နထံၣ်လီၢ်ပာ်လီၢ်ယဲန့ၣ်, အ့စ့ဒီး ဝဲပတထံၣ်လီၢ်ပာ်လီၢ်ဒီး, ကူၣ်န့ၣ်လၢမုၢ်လီၤနီၤ, ကူၣ်န့ၣ်လၢမုၢ်လီၤနီၤ, ကူၣ်န့ၣ်လၢမုၢ်က့ၤဘ့အီၤလၢ်လၢ်ဒီး, ဟဲက့ၤဖီခါခါလီၤ, ဖီခါခါ, ကအီၣ်မိၢ်န့ၣ်, မိၢ်န့ၣ် ဒီပုၢ်ဝဲၢ်နီၤ, လၢပမ့ၢ်ထံၣ်သီခါဒီးမးနီၤ, လၢယတကိး မ့ၢ်ထံၣ်သီခါဒီးမးနီၤ, ပကဒိးဟ့ၣ်န့ၢ်ပယၤသု ယတကိးကဒဲးအီၣ်သီခါဒီး, ကကုၢ်ဝဲဒီမုၢ်လီၤတဲယၤ, မ့ၢ်ထံၣ်သီခါဒီးမး ဟ့ၣ်န့ၢ်ပယၤသုတဝီဖဲန့ၣ် ယတကိးတိလံ, ဝဲသီခါ, ယတကိးတိသီခါမုၢ်လံဝဲ, သ့ၣ်ညါနကစၢ်ယထွံၣ်, ဝ့ၢ်တၢ်, နမၤလၢအမုၢ်ဒီမုၢ်လၢ်ကီး, ပှၤယတကိးတကၢ်မုၢ်ဝဲ, အသၣ်အိၣ်ဝဲ, ဝ့ၢ်, န့ၣ်တမုၢ်လံန့ၣ်န့ၣ်, ယတကိးမၤအီၣ်ဆၣ်ဘၣ်ဝဲ ကိးဝဲလဲၣ်, အကိး, တၢ်ကဲကိးဝဲလဲၣ်န့ၣ်, အံၤ, ပုၢ်ဝဲၢ်ဖိနီၤ ယတကိး, ဟဲဒဲးသီခါလၢအမုၢ်လီၤဝဲ ကက့ၤမၤအီၣ်ဝဲဒၣ်, ကက့ၤဖီဝဲတၢ်ကပီၤ, တၢ်ကပီၤန့ၣ်, တမ့ၢ်တၢ်ကပီၤယိယိဖိဘၣ် တၢ်ကပီၤန့ၣ် ကပၢနုာ်ဝဲလၢတၢ်ညၣ်တခါန့ၣ် မနုၤညၣ်လဲၣ်ကိးန့ၣ်, ညၣ်လီၤ ပှၤမိၢ်န့ၣ်, ဝ့ၢ်, ဒီပျၢၤလံဒီး, မၤအီၣ်ဒံးယၤကိး မၤခါခါလီၤဝဲနီၤ, တဲဖီထဲလၢ်လဲၤလီၤ, သီခါမုၢ်ယၤအိၣ်ဖဲနသ့ၣ်ညါယဲလဲၣ်ကိး နတဲပယၤအိၣ်ဖဲယဟဲကွၢ်ဒီးအိၣ်ပှၢ်တၢ်, ထံၣ်နီၢ်ပာ်လီၤ ထံၣ်နီၢ်ပာ်လီၤ, ဝဲဒၣ်မိၢ်န့ၣ်, တၢ်ခါမ့ၢ်မးနီၤ, မ့ၢ်ထဲလဲၣ်ကိး, ဝဲကီးမၤသီခါမုၢ်, ဝဲသ့ၣ်ညါဝဲအိၣ်ဖဲလီၤတဲယၤ ဟဲကွၢ်ဒီးအိၣ်ပှၢ်တၢ်ဒီး, တၢ်ကီတၢ်ခဲယဃုအီၣ်ယံၤ, တူၢ်လၢမုၢ်, တူၢ်လၢမုၢ်က့ၤဘျီလၢ်လၢ်လီၤ, သး သး လံလၢ်လၢ်, အိၣ်ဒိၣ်ဆံးဆံး, ဒီးသးအိၣ်, ဒီးသးပာ်လၢနကျါန့ၣ်တဖျၢၣ်အမံၤ, အမံၤ, မံၤဘီကဲကီလံ, သ့ၣ်ညါဒီး, သ့ၣ်ညါန့ၣ်, သ့ၣ်ညါ, သ့ၣ်ဃံၣ်လၢ, သ့ၣ်ဃံၣ်သ့ၣ်ဃၣ်လၢ, အီၣ်ကၠီ, အီၣ်ကၠီ, အီၣ်ဝံၣ်ဝဲလၢ, အိၣ်လၢဖးခဲဒီးတမုၢ်ယမုၢ်ကီး, ကဒီးဒီဒူၣ်ဝဲ, အါလံအပှဲၤ, အါလံကီး, အါဝဲမၤဒံး ဒီပုၢ်ဝဲၢ်နီၤ, ယတကိးဒဲးသီခါဒီးမုၢ်ဝံၤလံနီၤ ခဲပကက့ၤလီၤ, ပကက့ၤမ့ၢ် ပကထံၣ်သးလၢဒဲပူၤမးနီၤ, လၢဒဲပူၤမး ယတကိးကအဲၣ်လီၤဝဲဒၣ်သီခါဒီး, ထံၣ်သးလၢဒဲပူၤလီၤ, ဟဲက့ၤတုၤလၢဒဲလံ သမုၣ်သကိးဝဲနီၤ, ယတကိးဒ့လီၤလံ ဝဲမၤလံဝဲ မၤတပှၢ်လီၤလၢ အတကိးကအီၣ်ဘၣ်တၢ်ကပီၤအဂီၢ်န့ၣ် မၤတပှၢ်ဝဲ, ပှၤ, တၢ်ကပီၤန့ၣ် ကိးနဖီဘၣ်ဘျီဘျီယၤလၢညါ, ဖီဘၣ်မး, ဖီဘၣ်နီၤ. သုမွဲကျိလီၤဒံးဧါကိးကဲ, သုမွဲကျိလီၤဘၣ်ယၤ, လီၤဒံးနီၤ, ပှၤမ့ၢ်လီၤဒံးတၢ်န့ၣ် တယံာ်တမီၢ်ဒီး ပကဘၣ်လဲၤယူၤလီၤမ့ၢ်နၤ, တၢ်ယူၤသ့တဘၣ်, မၤပှ့ၤနၤမဲာ်ဒီးတဘ့ၣ်, လိၣ်မဲာ်ဒီးယၤ, လိၣ်ဘၣ်နီၤ, ထးခးမၤဘၣ်မၤယၤ, ထးခးအိၣ်ပာ်လံ, အိၣ်ပာ်လံနီၤ, လၢ်လၢ်မး, ကွၢ်ထးခးလၢ်လၢ်မး ကနၣ်, တနီၤတၢ်, မ့ၢ်ထံၣ်န့ၣ်တထံၣ်န့ၣ်တဘိန့ၢ်ဧါကနၣ်, မ့ၢ်ထံၣ်န့ၣ်တထံၣ်ခံဘိမးန့ၣ်, တထံၣ်ခံဘိညါမနဲဒီးနၤ, မိၢ်ဘၢဝဲန့ၣ်, တထံၣ်ဘၣ်. တၢ်ဘၣ်ဘုၣ်လီၤထီၣ်ဒံးမး, တၢ်ဘၣ်မုၢ်လီၤသံနီၤလံ, ဃ့, ဃ့ဃာ်. တဂ့ၤလၢၤဘၣ်, အတဂ့ၤလၢၤဘၣ်နီၤ, နအိၣ်တဂၤကိးနဖီမ့ၢ်တနံၤပှဲၤဘျီလဲၣ်, ဖီခံဘျီ, ဂီၤဘျီဟါဘျီနီၤ, အီၣ်ဘုၣ်လီၤထီၣ်ဘုၣ်လီၤဆီရှဲ, ထီၣ်တဘၣ်သးအီၣ်ကၢ်ကျဲလီၤဝါ, ဘၣ်မၤလဲၤလဲၤ, ဘၣ်သးအီၣ်တကိး, အီၣ်မ့ၢ်ဝံၤဒီးကၢ်ကျဲ, ကၢ်ဘၣ်သးအီၣ်ဖီမး, ပတမၢသုမး, တမၢသု, သုဘၣ်သးအီၣ်သုကိး. ဖးယဲလၢညါ, လၢပအိၣ်ဒဲးလၢညါတၢ်ဂၤ, သမုၣ်သကိး, ခဲလၢယတကိးဒ့လီၤ, သီခါလၢ်ဘိကဝံၤလံနီၤ, န့ၣ်ကပှဲၤလီၤခီတဘ့ၣ်လီၤဒီး, ကိးဒဲနကမၤယီၤလၢပူၤလံလၢ်ဒံး, ဒီးပူၤလံလၢ်နကလဲၤဒ့ဝဲလီၤ, အိၣ်လံ အိၣ်ပာ်လံ, အိၣ်ပာ်လံနီၤ, အိၣ်ကဘၣ်မ့ၢ်ယဲန့ၣ် အဝဲဒီးမိၢ်န့ၢ်ဝဲ, ပှၤတဟါညါ, တဟါညါဒီးယၤဒီးယကအီၣ်ဒီးမိၢ်ဘၢၣ်လီၤဝဲဒီး, ပှၤအီၣ်တကိးစုလီၤမးမးဒီး, အနၢ်လီၤဒီးကိးနၤ, ဒီပုၢ်ဒီဝဲၢ်နီၤ ခဲဒီး ယတကိးဒ့လီၤ တၢ်ဒိးတလၢ်ဒီးဝံၤလံ, ဝံၤလံ န့ၣ်ဒ်အံၤ, ပာ်ဒ့ထဲလၢ်လဲၤလဲၤလီၤ, ဖီဝဲလၢအဂံၢ်လၢအမုၢ်ဘၣ်, အမုၢ်အဝံၣ်ဝဲလဲၣ်, မၤမုၢ်အဝံၣ်ဘၣ်, မၤထဲလၢ်လဲၤလီၤ မ့မ့ၢ်ဘျီန့ၣ် ယတကိးဒ့လီၤမ့မ့ၢ်ဘျီန့ၣ် အဝဲကလဲၤလီၤဒ့ပူၤလံလၢ်, ဒ့ဒုးလဲၣ်, အဝဲဒ့တဘၣ်နီၤ, မၤဒ့လၢဖီလီၤ, လၢဖီမးပၢန့ၣ်လီၤ, လၢဘူးဒီးမံၤဘၣ်လဲၤဒ့န့ၣ်, မ့ၢ်ဒ့ပာ်အီၤတဂ့ၤဘၣ်, တၢ်ဒုးတၢ်ထုး, ပူၤလံလၢ်န့ၣ် ဖီလီၤဃာ်ဘဲခါလီၤ, ဒီပုၢ်ဝဲၢ်ထံၣ်လိာ်သးလၢယတကိးမ့ၢ်, ကမၤဝဲယဲသ့ၣ်ညါဘၣ်တၢ်ကပီၤန့ၣ် ကဘၣ်ဆူကမူၣ်ဘုဧါ ကဘၣ်မၤအိၣ်တဘျုးမညိဒံး, အိၣ်ခိးကွၢ်နီၤ တၢ်သ့ၣ်တဖၣ်န့ၣ် ယတကိးမၤဘၣ်လၢာ်လံအပှၤလီၤ, အိၣ်ခိးကွၢ်ဒီးဘၣ်ဘၣ် ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဂၤဒဲး, ဝါ ဝဲယတကိးစးသ့, စးသ့ဒီးမ့ၢ်လီၤအံၤ, ဖီမ့ၢ်လီၤကီးန့ၣ်, ဖီမ့ၢ်လီၤ, ဝါ မိၢ်န့ၢ်ဒီးဝဲ ဘၣ်ကစူၤဖးဒိၣ်ဝံၤမး, ခံပူခံဂၤဒီး နၢ်မၤသးလဲၣ်ကီး, ခံပူခံဂၤဒီး အီၣ်လၢာ်ဝဲလီၤ, တၢ်ခိၣ်ယဲ တၢ်ကပီၤ တၢ်ကပီၤ, ဖီပၠး, တၢ်ကပီၤန့ၣ် တၢ်ကပီၤဂီၢ်, တၢ်ကပီၤဂီၢ်လၢမ့ၢ်, မၤတၢ်ကပီၤပှဲၤန့ၣ် အီၣ်ခံဂၤလၢာ်ဘၣ်, ဒီပုၢ်ဒီဝဲၢ်, ဝဲကိးသ့ကွံဒီးမ့ၢ်လီၤ, သ့ကွံဒီးမ့ၢ်လီၤဒ်ဝဲ ပှၢ်ခုယတကိး, လၢမ့ၢ်ကိးတပစၢ်လံ, မၤန့ၣ်တပစၢ်ဒီးလီၤဘၣ်ဝဲ, မ့ၣ်အူဒီးကဲၤထီၣ်လံ, ကဲၤထီၣ်လံကီး, မနဲ, နာ်က့မ့ၣ်အူခံကထီလၢသ့ၣ်ညါဘၣ်, ဘၣ်စီးလီၤမ့ၣ်, သ့ၣ်မုၢ်ကဲးဒိၣ်ကီး ဆိကမိၣ်, ကျိကျိမး, ထုးဒီးဖီလာ်ခံလီၤ, လၢအဒိၣ်ကတၢၢ်ခံန့ၣ်ကီး, ဖိမးဒိၣ်လၢကီး, ဒိၣ်လၢဝဲ, ကဲပာ်လၢကဲထီၣ်ဒဲးအီၤကီး, ဝဲမ့ၢ်မုၢ်နၤ, မ့ၢ်မုၢ်နၤဒဲမ့ၢ်အိၣ်ထွံၣ်သံၣ်ကီး, ဒိးမ့ၢ်ဒ် ဒိးမ့ၢ်ဒ်နီၤ ယအိၣ်ခိးကွၢ်ဒီပုၢ်ဝဲၢ်လၢယတကိးကတိၢ်လီၤဒီးလၢ, ကမၤလီၤဝဲလၢမတၤလဲၣ်, ဘၣ်တိၢ်လီၤဘုသး, ဘုသးဒ့ကီးနီၤ, ဘၣ်မၤဘၣ်တိၢ်လီၤဘုသးဒ့မး, ဘၣ်တိၢ်လီၤ ယဖီဒီးဖျၢၣ်ယဲကါလီၤ, ဖီဒီးဖျၢၣ်ဝံသးစူၤ, ယမၤတိၢ်လီၤမုၢ်ဘၣ်, ဘၣ်ကိးထိးညၣ်, ကိးထိးညၣ်နီၤ, လၢန့ၣ် ယပာ်နၤလၢန့ၣ် အၢန့ၣ် အၢန့ၣ်, ကိးထိးညၣ်ဒီး သးမံၤလီၤအီၣ်လိၣ်ခဲလိၣ်, အဝဲတသွဲၣ်လီၤထိးညၣ်လီၤလံဝဲ, ပှၤထိးညၣ်ကစဲးလီၤနၤ, တၢ်ကပီၤလီၤကီးနီၤ, တၢ်ကပီၤဂီၢ်, ဖီကျီၢ်ဖီကျဲဝဲတၢ်လီၤ, ဖီကျီၢ်ဖီကျဲဝဲ, ဖီတခံခံဒံးအိၣ်ဒံး, ခံခံအိၣ်ဒံးနီၤ, အိၣ်မး တအိၣ်အံၤ, အအိၣ်, တၢ်ညၣ်လဲၤလဲၤ, ပျဲၢ်ပူၤလ့လၢကံၤထါသီ သွဲၣ်လီၤဒီးလံဝဲလၢတၢ်ကပီၤအဂီၢ်လီၤဝဲ, တၢ်ကပီၤဒုးပြးလီၤသၢကွၢ်, ကဆးဒး, ဆးဒး, အိၣ်အီၣ်ထိးညၣ်ကိးဝဲဝဲအီၤဒီး တဘၣ်လၢခဲအံၤဒီး, ဘၣ်ဝဲခဲအံၤဘၣ်န့ၣ် ယဘၣ်ဘၣ်, နဘၣ်သိၣ်နၤတဘျီ, မ့ၢ်န့ၣ်တၢ်သိၣ်လိလၢယအိၣ်တဘျီမး, နတိၢ်န့ၢ်တၢ်, မ့ၢ်ပျၢ်နၤတဒံးန့ၣ်နၤ, ထိးညၣ်တလိၣ်န့ၣ် နကဲထီၣ်, နကဘၣ်မှဲ, ညၣ်သ့ၣ်တကုာ် တၢ်မ့ၢ်တီၢ်ခါထီၣ်ခံဘျီခံဘျီန့ၣ် လၢခံကတဲအါ, တၢ်ခါမ့ၢ်ကဲဧါ, ယကစၢ်, တဝံသးစူၤယၤလၢၤဘၣ်မၢကတဲဝဲ, ဝံသးစူၤဂၤဝံသးစူၤလီၤ, လီၤသီၣ်လၢပယီၤကီၢ်ပၤမး, ကိၢ်ကၠိပယီၤကီၢ် ဟဲ, မၤလၢတဂ့ၤနီၤ, မၤကြီလၢတဂ့ၤ, အိၣ်ကျၢၢ်တပူနီၤ, တပူဒုးခံဂၤဒုး, မိၢ်န့ၢ်ဝဲ, ခံဂၤဒီးသ့ခီဒုး, တၢ်က့ၤဖီချိၣ်ဒံး, အိၣ်လီၤ, တၢ်ဘျီက့ၤဖီဝဲဂီၢ်, က့ၤစံၣ်လီၤသ့ကီးကးကီးကးကီးကးဖီအီၣ်ကၠီ, ခိၣ်ခါပဝံၣ်မးဒီးကီးနီၤ, ပှၤ, ဘၣ်ထီနံၤဒၣ်, ပှၤမ့ၢ်လဲၤထီအုးယၤဒုးလဲၤဝဲသ့, ပှၤ, မ့ၢ်လဲၤတနံၤလီၤဒုး ပကဟဲက့ၤဖီဖဲဒဲးလီၤ, ယအီၣ်ဝံၣ်အီၣ်ဖီနၤ, မ့ၢ်လီၤ, ယအီၣ်ဝံၣ်ဘၣ်, မ့ၢ်ဝဲလဲၣ်, ယချိၣ်ယတအီၣ်ကြီဘၣ်, အီၣ်လၢချိၣ်ဆူၣ်ချိၣ်မ့ၢ်တီ, ဟ့, ပတီၢ်ထီ, တၢ်ဘၣ်န့ၣ်ကီး, ချိၣ်ဆူၣ်ချိၣ်မ့ၢ်တီ ယအီၣ်ဘၣ်နီတဘျီဘၣ်ကီး, မ့ၢ်ဝဲလဲၣ်, နီတဘျီဘၣ်, စးလၢအိၣ်ဖျဲၣ်လီၤတုၤလၢခဲအံၤန့ၣ်, အိၣ်ဖျီတၢ်ဖးယံာ်လံဒီး, အီၣ်နီတဘျီဘၣ်, ညၣ်ဆၢနီတၢ်ကျါန့ၣ်, မ့ၢ်ဧါ, မ့ၢ်တၢ်အံၤဒုး, ခဲအံၤတနွံဘၣ်လဲၤထံၣ်ဧါဒီး, ကကဲထီၣ်လံဧါန, ခဲ, ဘၣ်ဝဲန့ၣ်, ပကတံပှၢ်, တဲလီၤဒၣ်, တဲလီၤ, မၤညၣ်တဂ့ၤ မၤသရၣ်ညၣ်ကျိးဝဲလဲၣ်, တဲမ့ၢ်အီၣ်ညၣ်တဘိဒီး ဒဲးဘးထဲသိးအဃံၣ်, ပှၤ, ဒဲးဘးထဲသိးအဃံၣ်, မိၢ်ဘၢဒီးနၤန့ၣ်, တၢ်မံၤညီ ကိးဘၣ်ဒၣ်ဘၣ်ဒၣ်ယကနၣ်နကဲဘၣ်ယၤ, ကွၢ်ဆဲးနၤတဒီဒီး, နကွၢ်ဆဲးဖးကီး, ဘၣ်ဝဲယၤ, တထံၣ်တဒု, တလိၣ်မၤဘ့ၣ်ကီး, အဘ့ၣ်ကီး, ကိးဝဲနုာ်လဲၣ် နတၢ်ကီးနမ့ၢ်ကွၢ်ဆဲး အဝဲမ့ၢ်ဖူစၢၤ, အဝဲမ့ၢ်ဖူစၢၤနၤမး, ဖူစၢၤဘၣ်ဝဲလဲၣ်, စၢၤန့ၢ်ဝဲလဲၣ် ရၣ်, အီၣ်ဘျဲၣ်ခံဂၤ, ခံဂၤဒီးအီၣ်ဘျဲၣ်မိၢ်န့ၣ် သီခါဒိၣ်ဒီး, ပတဲလၢန့ၣ် ပဘၣ်အီၣ်ကလၢဃ့, မၤလၢဃ့ဒီးကီး, အီၣ်ဝံၣ်ဝဲလဲၣ်ဃ့, အီၣ်ဝံၣ်ဘၣ်, ဟ့ၣ်သးမံၤဒုးဝဲကိးဒၣ်လဲၣ် အီၣ်ဘၣ်ဆၣ်ဘၣ်တဝဲ, အီၣ်ဆၣ်ကိး, နၢ်ပၢၢ်ဂ့ၤ ဘၣ်သးလီၤတပၢၢ်, ဘၣ်သးလီၤတပၢၢ်, ကိးတပၢၢ်, ကိးတပၢၢ်လီၤ, အါ နတၢ်ဒုးထံဆးမ့ၢ်ကိးတပၢၢ်ဒီး, ကိးမုၢ်သၣ်အံသၣ်, တယီအိၣ်ဖဲလဲၣ်, မ့ၢ်အိၣ်ဟဲကၠီဒံး, တၢ်လၢထိးနတဲပှၤကညီကိးယဲလဲၣ်, ကိး, ထိး, ဝဲ, ပှၤကညီကိးထိး, ပယီၤမး, ဝဲ, ဝဲ, နယိၤကိးယဲလဲၣ်, ကံၣ်မူ, ကံၣ်မူ, ထိးဝဲကံၣ်မူ, အီၣ်ဝဲ ယပာ်လီၤဖှံလိာ်ခံလိာ်န့ၣ်လီၤဝဲ, နအီၣ်နအီၣ်, လၢခံတဘျီဒီး နအီၣ်ဒီးတၢ်တဘျီမး, အမိၢ်ဖးနကသ့ၣ်ညါ, ပထံၣ်ဘၣ်စးဘုဒီး မ့ၢ်ဘၣ်ထံၣ်ဘၣ်စးဘုစုခံ, စးဘုမ့ၢ်ဘျးန့ၣ် ထိးညၣ်လၢဒ့လိၤဒီး, အကွဲးဖးဒိၣ်နကသ့ၣ်ညါ, ဝံၤလံနီၤ ဒီပုၢ်ဒီဝဲၢ်ဝဲ, ဝံၤလံဝံၤလံ, ဒီပုၢ်ဒီဝဲၢ်နီၤ မ့ၢ်ဒိၣ်မံလံနီၤ, ပကထံၣ်လီၤသးလၢယတကိးမ့ၢ်ဖီအီၣ်ဒီးလၢတၢ်ကပီၤတဝီဒီးမး ဖုအသးလၢဖီအီၣ်တၢ်ကပီၤဒ်ဒီး, တမူတကိးမ့ၢ်ဖါတံၢ် ခဲဒုးယတကိးဝဲမၤလၢတၢ်ကပီၤလီၤလီၤ, မၤတၢ်ကပီၤဒီးလံ, မၤတၢ်ကပီၤ, မၤတၢ်ကပီၤ, ပှၤဖီဒၣ်စုလီၤဝံၤ, တၢ်ကစၢ်တဲဝဲယလဲၤမၤလိတၢ်တရူးကီၢ် တဘျုးနံၣ်ကီးနီၤ, သၢနံၣ်, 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 လၢန့ၣ် ဝဲန့ၣ်ဖီလံ, တၢ်ကပီၤတကပၤဒီး, ဆိကမိၣ်ဒီးကဝံၤ, ဝံၤမး, အီၣ်ပၠးဘျီဘျီတဝံၤယဲၢ်နၤ, န့ၣ်, တကိးဒိအီၤလံ, ထံၣ်ဝဲသး, တဲတဘၣ်ယၤတဝံၤဘၣ်, ထံၣ်ဝဲသးလၢယတကိးမ့ၢ်ပၢနုာ်ဖိသွံအ့, သီခါဒီး ထိးညၣ် ကျိပိလၣ်ခံလီၤမး ထံၣ်ဝဲသးတမူတကိး, ဘၣ်ခီဟုဖးရၣ်ကဲးဒီး အဝဲယတကိးမၤလီၤတၢ်တခါဒီးလၢတၢ်ကပီၤအဂီၢ်ကီးနီၤ, ဝဲဒီး, တဟါညါတဖီကသူလီၤဘၣ်န့ၣ်, ဖီကတၢ်ကပီၤလီၤ, တၢ်ကပီၤဒီး ပှၤတၢ်ကပီၤန့ၣ်တဲဘၣ်ခီယ့ကဲးဖိနီၤ, တၢ်ကပီၤန့ၣ်ဘၣ်ခီယ့ဒီး, ဝဲတၢ်ကပီၤ ယတကိးကတိၢ်လီၤလီၤဝဲ, အီၣ်လီၤ, မသၢဝါမသၢဝါလံနီၤ, လၢန့ၣ်တၢ်ကပီၤကလၤလံ, ယတကိး ready ပာ်မး, ကမၤပာ်တၢ်တခါတခါလီၤ, မသၢဝါမသၢဝါမိၢ်ဟဲသၣ်, န့ၣ်ဝံၤမး ဒီပုၢ်ဒီဝဲၢ်နီၤ တကၠိဖိမး ယကဟ့ၣ်န့ၢ်ပၠးသုလၢယတကိးကပၢနုာ်ဝဲဒၣ်တၢ်နၢမူနၢသါ, ဒီးတၢ်မနုၤမနုၤနီၤ, ယကဟ့ၣ်န့ၢ်ပၠးသုခဲကိာ်မး တကၠိမးထံၣ်လိာ်သး, ဝဲယတကိး, ယတကိး, ကတဲာ်ကတီၤပာ်တၢ်လံဝဲ, တၢ်ခးဒီးလၢပူၤလံလၢ်ကီးန့ၣ်, ဝဲ နပၢနုာ်တဘျီဃီပြူလီၤဝဲ, ပြူဘၣ်လီၤ, ပြူဘၣ်နီၤ နဘၣ်သွဲၣ်ပြံလီၤဒံး, နကသွဲၣ်လီၤပြံလီၤဒံး, သွဲၣ်လီၤလၢဝဲလဲၣ်, လိၣ်သွဲၣ်လၢၤဘၣ်နီၤ, ပှၤဝဲဒုး, ဝဲ, ထိးညၣ်ကပီၤ, ဒီး, သီခါဒီးလၢပူၤလံလၢ်အီၣ်ဘၣ်နီတဘျီဘၣ်ဝဲဒီးဆိကတၢၢ်လီၤဝဲ, အီၣ်ဘၣ်ဆိကတၢၢ်တဘျီလီၤဝဲ, အီၣ်ယတကိးမၤဝဲဒၣ်ဘၣ်မ့ၢ်အါမးဝဲ, ဝံၣ်ဝံၣ်တသ့ၣ်ညါဘၣ်, အအံၤခံအီၤတနွံမးန့ၣ် ကလဲၤယူၤအီၣ်ကယၤ ချိၣ်မ့ၢ်တီၤချိၣ်ဆူၣ်ဒံး, ဝဲဘၣ်ဝဲ, တမ့ၢ်ပှၤထးမဒါဘၣ်ဘၣ်ဝဲ, ချိၣ်မ့ၢ်တီၤချိၣ်ဆူၣ်အီၣ်ဘၣ်နီတဘျီလဲၣ်, နီတဘျီဘၣ်ဂီၢ်, မ့ၢ်ဘၣ်, တနံၤန့ၣ်ဟဲပျီတၢ်ဆိန့ၣ်အီၣ်ဘျီလီၤ, အီၣ်နီတဘျီဘၣ် ပှၤတၢ်လၢကနၢမူဒၣ်လဲာ်ဂီၢ်, နၢမူ ပူၤလံဒီး, ပူၤလံဒီးနီၤ, တဲအိၣ်လွံၢ်ထူလီၤနထဲးဘၣ်တထူၣ်မးဂီၢ်, ထဲးလၢသီတဲာ်ခိၣ်, ဘ့လၣ်တပုၢ်ဒ်, ဖျီၣ်လီၤတခိၣ်, ဖးဒံးတကျၢၤအီၣ်ဒၣ်ဘၣ်, တၢ်ကျါ တၢ်နၢမူယဲဒၣ်, ဖးဒံးခဲဃီအီၣ်မ့ၤမးဟဲဧါ, တဲတဘၣ်ဘၣ်ဒီးကဟဲဧါသ့ၣ်ညါဘၣ်, မုၢ်ထုးလိၣ်ထီဝီဒံး မ့ၢ်ဟဲဟဲလံဧါ, မ့ၢ်ဟဲလံ, ဝဲဝံၤလံကတဲာ်ကတီၤသးလံနီၤကီနီၤ, ထံၣ်သးလၢမ့ၢ်ပၢနုာ်ခဲဘၣ်မး, ပှၤမုၢ်ဟါ, တဟါညါဖီဒၣ်မုၢ်ဟါကဲနီၤကီနီၤ, မုၢ်ဟါဝဲ, ပှၤယတကိးပၢနုာ်ပသီခါဒီးလံလဲၣ်န့ၣ်, အိၣ်, မိၢ်န့ၢ်တကိးဒၣ်န့ၣ် မိၢ်န့ၢ်ဝဲ, မိၢ်န့ၢ်လီၤဝဲဒီး, ပှၤမုၢ်ဟါတစဲးဖိ, မုၢ်ဟါတစဲး, တၢ်အၢၣ်ယဲၢ်, တၢ်အၢၣ်ယဲၢ်နံၤ, တၢ်အၢၣ် တၢ်အၢၣ်နံၤ, အၢၣ်ဒီးနံၤဒီး အိၣ်ဒီးနဖးသ့ၣ်မုၢ်ဧါ, လၢ်လဲၣ်, သးပ့ၤနီၣ်ဘၣ်, သးပ့ၤနီၣ်, ဖးအီၣ်လၢဂီၤဒီး ဒီပုၢ်ဒီဝဲၢ်နီၤ ဝဲလၢယတကိးကပၢနီၤဒီး တၢ်တဆီလီၤယံၤ လိၣ်ဆၢန့ၣ်ဘၣ် ပၢလီၤဘ့ၣ်ကီးကီး ပၢလီၤခါကဲဧါ ကဲလီၤနီၤ မၤတဲယဲန့ၣ် ဝံၤလီၤ ဖီလီၤဟုဖးကဲကီးတၢ်လၢ ကိးနၤလီၤကီး ဖီလီၤဟုဖးဝဲနမူဂ့ၤကဲ ထံၣ်ဝဲသးဒီပုၢ်ဝဲၢ် တကၠိမးထံၣ်ဝဲသးယ ကဲ စးလံ တမုၢ်တကိးနီၤ အဝဲအီၣ်လံနီၤ မုၢ်ကိးဘၣ်သးအီၣ်လီၤ ဟဲအီၣ်နီၤ တၢ်ကပီၤတကပၤဒီး မိၢ်န့ၣ် တၢ်ကပီၤထိးညၣ် မိၢ်န့ၣ် မိၢ်န့ၣ်နီၤဝဲ အီၣ်ဒီးလံခံဂၤလီၤ အီၣ်ခံဂၤမးမးကီး ဘျီမ့ၢ်နၤကီး ဝဲ အီၣ်ဘၢဘၢနီၤ တၢ်ပီၤဘီၣ်ဘၢဘၢလီၤကိၢ် ကဲ တိၢ်နၤအံၤ ဘီၣ်ဝဲထိးညၣ်လဲၤလဲၤကီး အီၣ်မ့ၢ်နၤ ခးဒိၣ်ဒိၣ်ယဲဘၣ်နီၤ ဟဲဘၣ် ဘၣ်ဖဲဝံၣ်ပိာ် ကဲလံ ကဲလံ ကိၢ်ကိၢ်လၢာ်လၢာ်လီၤဝဲ လၢအီၣ်သီခါနီတဂၤတဘ့ၣ်လီၤ စ့စ့ဖိ အီၣ်သီခါ အဝဲကိးဝဲလၢအီၣ်သီခါန့ၣ် နီတဂၤတဘ့ၣ် အီၣ်သီခါအီၣ်ယိာ် အီၣ်သီအီၣ်ယၤ ဘၣ်ခိၣ်ကၢၤလၢခိၣ်န့ၣ် လိၣ်ဘၣ် ဒ်အံၤစ့ဒီး အီၣ်တၢ်တမျိုးမျိုးလီၤ မၤသီအီၣ်မၤအီၣ် သီအိၣ် ကဲကဲ ညၣ်ဂုၢ်ထီၣ်လံနီၤ ညၣ်ဂုၢ်ထီၣ်လံအကိးကဲ ညၣ်ဂုၢ် မ့ၢ်ယူၤခးကဘၣ်ကဲ ဟံးဒုးဒဲး မ့ၢ်ကျိခါခီတုၤဒဲး အတုၤဒဲးဘၣ်နီၤ မ့ၢ်ကူဒုးန့ၣ် ပှၤမ့ၢ်ဘိးအီၣ်လၢာ်ဘျီ အီၣ်မ့ၢ်နၢၤဝဲ အီၣ်မ့ၢ်နၢၤတတဲနီၤ တၢ်ကီတၢ်လီၤဘဲဒိၣ် အီၣ်မ့ၢ်ရှ့ဘၣ် အီၣ်ကနၣ်ကပၤ မ့ၢ်လၢပှၤကီဒီး ဘၣ်ကိးပူၤကိးမီၤ ပှၤကီတၢ်ယီၣ်မ့ၢ်တီဒါအံၤလဲၣ်, ပှၤကီယီၣ်မ့ၢ်တီဒါအံၤလီၤဘၣ်လီၤ, အီၣ်မ့ၢ်လၢနၣ်ရံၣ် 10, 8 နၣ်ရံၣ်, 9 နၣ်ရံၣ်ဘၣ်လီၤ, အီၣ်တဂၤလီၤ, အီၣ်တဂၤ တၢ်ထဲ မ့ၢ်အီၣ်တၢ်ကပီၤဘၣ်ဆၢသ့လၢၤကီး, ကဲမ့ၢ်လံလီၤ, မ့ၢ်တပၢၤတၢ်ပီၤတပၢၤဒၣ်, ပှဲၤသိးလိာ်သး ပှၤဒီပုၢ်ဒီဝဲၢ်နီၤ မုၢ်ဂၤဖါတံၢ်, အိၣ်မီၢ်သကိးနီၤ ဟဲက့ၤအီၣ်တၢ်ကပီၤလၢယသကိးအိၣ်, ဘဲ, မ့ၢ်ဟဲက့ၤ ဟဲက့ၤအီၣ်လၢလီၤ. ဘဲဘဲသ့ၣ်ညါဖီသ့ယၤ, ဖးဝံၤညါကီး, နဖီညီနုၢ်တၢ်ကပီၤယၤသ့အီၤဆိကမိၣ်, အိၣ်လၢဃၢၣ်မးန့ၣ် အီၣ်လီၤယၤ, အိၣ်ဝဲဃၢၣ်, အီၣ်နီတဘျီဘၣ်, ဖီဃၢၣ်အီၣ်ဒၣ်, အဝဲဘၣ်ဝဲနၢမူပသးဘၣ်တိၢ်, ဝဲနၢမူဘၣ်တိၢ်, ဝဲ တိၢ်လီၤဖီ, ဖီမ့ၢ်ဝံၤလီၤမး, အီၣ်, နၢမူနၢမူန့ၣ်, ဘၣ်ကၢ်ပၠးနံၤလၢ, ဘၣ်နမူဖီပၠးနၤလၢ, တၢ်ဃူကျိၣ်, မ့ၢ်ဃူကျိၣ်, တဲနမူတၢ်ဖီပၠး တၢ်ပီၤတကိးတဲယၤဃၢၣ် သ့ၣ်ညါဝဲဘၣ်ဆိကမိၣ်ကီး, သ့ၣ်ညါဝဲဒၣ်အီၣ်ဝဲဒၣ်သုဝဲ ပာ်မ့ၢ်ကီးမ့ၢ်ဖီ တၢ်ကပီၤတခါ ဘၣ်ဆၢသၢလၢကီး, အဝံၣ်ဒီးတၢ်ကပီၤ, ကျါမ့ၢ်နၢ, မိၢ်န့ၢ်ဒံးလၢ, မ့ၢ်ဖီယကန့ၣ်ဝံၤလီၤနီၤ, အီၣ်ဒီးယီၤဆးပျိၣ်န့ၣ်နီၤ, တကဲဧါ, ယဖီကပီၤကၠိဖိနီၤ, ဘျီကခီဖးအီၤ ဝါ, မုၢ်တကိးနံၤယဟးလိာ်ကွဲ, လဲၤဒီးထု, လဲၤဒီးဒံး, မုၢ်ဟါကဲနီၤကနီၤ, ဟဲကဲနီၤစး, ခဲမုၢ်ဆ့ၣ်ဘၣ်လဲၤကွၢ်ဒံးဒံးဒီး, ဟါ, အီၣ်ဝဲကီး, အီၣ်မ့ၢ်လၢကကၠီနၤနီၤ, ဘၣ်အီၣ်လီၤကီး, ဟဲဝဲ, ဘၣ်ကွၢ်ဒံးဒီး, ဘၣ်ကွၢ်က့ၤဒံး ယက့ၤထီၣ်န့ၣ်ဘူးဝဲကီး, ယသးပ့ၤလၢကျဲတီၤသိးဘၣ်အီၤ, က့ၤထီၣ်တဂၤဘူး, ဘၣ်နီတမံၤဘၣ်နီၤ, ဘၣ်နီတမံၤဘၣ်. ကၠီကၠီဒီးအိၣ်ခိးတၢ်အိၣ်ဒီးနီၤ. ဘၣ်အီၣ်ဘျဲ, ဘျဲလံ, ဆၢဂ့ၤဆၢဝါ, နပုၢ်နဝဲၢ်တစဲးဒီး, အီၣ်ဘျဲလံ, ကဲဆိၣ်ဂ့ၤဆိၣ်ဝါ ဆၢဂ့ၤဆၢဝါဝဲသ့ၣ်စဲးဝီ, ကဲ, သုသ့ဝဲသ့ၣ်, အဝဲ, မ်ယွၤဆိၣ်ဝဲသုက့နီၤ, စံးဘျုးစံးဖှိၣ်မူကိး မၤထီၣ်ထီမၤသ့အိၣ်, အိၣ်ဆူၣ်အိၣ်ချ့ကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲး, မုၢ်ဖါတံၢ်, မုၢ်ဖါတံၢ်, ဖိဒိၣ်ကၢ်လံ, ဖိဒိၣ်ကၢ်လံ ပုၢ်ဖိဝဲၢ်ဖိ, ပုၢ်ဖိဝဲၢ်ဖိ, ပၢ်ဟးညီမ့ၢ်တခွးလၢ, လီၤဘဲဘၣ်, လီၤဘဲတဒိၣ်ဘၣ်, ဝါ, မုၢ်တကိးနီၤ ပုၢ်ဖိဝဲၢ်ဖိ မုၢ်ဖါတံၢ်, ကိးဂၤဒဲး ကွၢ်ထါညါဒုး အီၣ်ဝံၣ်မး တၢ်ကပီၤတကပၤအံၤလဲၣ်, ကွၢ်ယသကိးဖီတၢ်ကပီၤတကပၤ ယအီၣ်ဖးဝံၣ်ညါ, သနာ်က့အကိၢ် အကိၢ်တလၢ, နာ်က့ယၤဟီ ယဘၣ်က့ၤ မုၢ်ဟါလံဒံးအဃိန့ၣ်, ယက့ၤထီၣ်တဂၤ ယက့ၤထီၣ်တဘူၣ်ဘၣ်, အဃိန့ၣ်, ယၤနာ်က့သ့ၣ် ယအီၣ်ဘၣ်ဂီၢ်လံ, ပကပတုာ်က့ၤပတၢ်ဂီၤမူဖဲလီၤ, ကိၢ်ကိၢ်လၢာ်လၢာ်လီၤ, အဃိန့ၣ် စံးဘျုးဘၣ်မုၢ်ဖါတံၢ်ပုၢ်ဝဲၢ်ကိးဂၤဒဲးနီၤ, ကွၢ်, ဘၣ်ပ, ယသကိး video မး, တၢ်ဂီၤမူ ယသကိး ဖီအီၣ်တ့ၤအီၣ်ကလဲၤကလီၤသ့ၣ်တဖၣ်န့ၣ်နီၤ, တၢ်ဘျုးဖးဒိၣ်လီၤ, စံးဘျုးစံးဖှိၣ်သုကိးဂၤဒဲးလီၤ, ပကထံၣ်လိာ်သးလၢဂီၢ်တနံၤဒီးနီၤ, ပကယကလဲၤကွၢ်ဒီး, ဒ့ၣ်, တဆဲးအီၣ်ယုၢ်ဒံးဧါ, ပထံၣ်လိာ်သးလၢဂီၢ်, အီၣ်ကက